မ့မ့ၢ်ဖုဘိဘံၣ်န့ၣ် စစဲလီၤမး ဘၣ်ဃးလၢပယီၤဖိန့ၣ် တတူၢ်လိာ်ဘၣ် PDF တတူၢ်လိာ်လၢကစၢ်ဟီၣ်ကဝီၤဘၣ်စဲလီၤ. ဘၣ်မနုၤဃိလဲၣ် လၢခံလၢလာ်န့ၣ် ဘၣ်ဖံးရှဲဒၣ် မၤၡိးခိၣ်နူာ်တမုာ်ဘၣ်. မ့ၢ်ဧါ. ယၤနာ်က့ထီဘိယတဲယဲလီၤ. ယ follow ခိၣ်နၢ်လၢအတၢ်ကတိၤလၢယစဲးတၢ်န့ၣ် ယ follow လီၤ. ယသုးမုၢ်ဒိၣ်တမ့ၢ် PDF ဘၣ်, ယၤပှၤကညီ. ယမိၢ်တမ့ၢ် အောင်ဆန်းစုကြည် ဘၣ်, ယၤပှၤကညီ. မ့ၢ်ဧါ. ယပဒိၣ်တမ့ၢ် NUG ဘၣ်, ယၤပှၤကညီ, ယပာ်သးယဲန့ၣ်မး. တၢ်မၤဒ်သု ယမ့ၢ်တသံဘၣ်ဒီး ယတၢ်ကတိၤန့ၣ် ယကမၢလၢအိၣ်မူဝဲဒၣ်လၢဟီၣ်ခိၣ်အံၤ ယတၢ်ကတိၤသၢဖျၢၣ်န့ၣ် အိၣ်မူဒၣ်ဝဲလၢဟီၣ်ခိၣ်အံၤလီၤထူလီၤယိာ်မး. မ့ၢ်ဧါ, ယကွဲးတ့ၢ်ယတၢ်စံၣ်စိၤတဲစိၤ တၢ်ကတိၤသၢဖျၢၣ်န့ၣ် ယတၢ်တဲ, ယကစၢ်, ယအၢၣ်လီၤ ယဟံးမူဒါ, တၢ်ဂိၤယူၤမူကၠးဂိၤကၤမူ ယတဲဘူၣ်မး, ယတူၢ်လိာ်ဘူၣ်မး ယတဲဘူၣ်လီၤ. မ့ၢ်ဧါ, တၢ်မၤနသုဝဲဒ်ဖဲသုကကိးန့ၣ် မ့ၢ်သုမိၢ်ဧါ, မ့ၢ်သုသုးမုၢ်ဒိၣ်ဧါ, တၢ်ခါန့ၣ်ကွၢ်လၢသုလီၤ, ယတတြီသုဘၣ်. ယၤနာ်က့ ယကစၢ်တၢ်ခွဲးတၢ်ယာ်အိၣ်ယတဲလီၤ, စ့စ့ဖိလီၤ. မ့ၢ်ဧါ, ယသုးမုၢ်ဒိၣ်ဒီးပှၤကညီသုးမုၢ်ဒိၣ်အိၣ်ဒီး ယပဒိၣ်ဒီး